Hello hello နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ. ခဲခဲအံၤဒုး ဖးဖီမုၢ်တနီၤနီၤလံနီၤ, မ့မ့ၢ်လၢအမဲရကၤ ယဆိကမိၣ်သးဖးဖီမုၢ်လံနီၤ. ဘၣ်ဆၣ်သနာ်က့ဒီး လၢယအိၣ်ဒီး 9 နၣ်ရံၣ်တခီ, အကဲဝဲဒၣ်လါအ့ဖြ့ၣ် 13 သီ 2024 နီၤ. ယဆိကမိၣ်သးဒုး ပှၤကညီတနီၤနီၤမံလၢယၤသ့ၣ် ယဆိကမိၣ်သးယကမံယဲ, ယကနၣ်ဒီးတၢ်ကစီၣ်တခါဒီး အဝဲအ့ၣ်ဒီးဟဲလီၤ အိးထီၣ်ကွၢ်ဖဲလဲၣ်ခါလဲၣ် ဟဲလီၤထဲဒၣ်တခါလၢလၢ်လၢ်နီၤ. ပကတဲလိာ်သး True Promise နီၤ. Islam အတၢ်ကတိၤလၢ True Promise ခဲခဲန့ၣ် Iran န့ၣ် စးထီၣ်ခးလီၤဝဲဒၣ်အံၣ်စရ့လးနီၤ. မူသကိးသ့ၣ် စးထီၣ်ခးလီၤဝဲဒၣ်အံၣ်စရ့လး ဖဲလၢအံၣ်စရ့လး မုၢ်အိၣ်ဘှံးဂီၤခီနီၤ. လၢပအိၣ်ဟီဒုးမုၢ်အိၣ်ဘှံးတထီၣ်ဒံးဘၣ် လၢအဝဲသ့ၣ်ဟီဒုးမုၢ်အိၣ်ဘှံးဂီၤခီလၢဂီၤလၢသီန့ၣ်နီၤ ဖဲ 6 နၣ်ရံၣ်န့ၣ်န့ၣ် ယဲန့ၣ် 6 နၣ်ရံၣ်ဖဲန့ၣ်မ့ၢ်နီၤ အကဲမုၢ်တဝါဂ့ၤဂ့ၤဒံးဘၣ် မုၢ်ဝါသ့ၣ်သူယဲန့ၣ်မ့ၢ်နီၤ. အါတက့ၢ်ပှၤကညီသ့ၣ်တဖၣ်န့ၣ် အဝဲသ့ၣ်မ့ၢ်ခးလိာ်သးန့ၣ် အါတက့ၢ်ခးဖဲမုၢ် တၢ်ဒုးမ့ၢ် မ့ၢ်တဲတၢ်ဒုးန့ၣ် အါတက့ၢ်ပှၤဒုးဝဲဒၣ်ဖဲမုၢ်ဝါဝါတဝါဝါကဲန့ၣ်မ့ၢ်နီၤ ပှၤနီၣ်လိာ်သး ဘၣ်လၢပှၤမံမုာ်ဖၢမုၢ်ကဲန့ၣ် ဒီးဖဲန့ၣ် ပကဒုးနဲၣ်လိာ်သးတၢ်ဂီၤမူနီၤ. အဝဲဒၣ် ပကဒုးနဲၣ်လိာ်သးတၢ်ဂီၤမူဒီး ပကကွၢ်သကိးဘျီဒီး ပကတဲဝဲဒၣ်လၢလီၢ်ခံတစဲးဖိနီၤ. ယသးကညီၤဘၣ်အံၣ်စရ့လးဒိၣ်မး siren သ့ၣ်တဖၣ်န့ၣ်ကိးမ့ၢ်နီၤ မ့ၣ်အူသ့ၣ်တဖၣ်န့ၣ်ကိးလၢအံၣ်စရ့လး ဒ်သိးယတဲန့ၣ် အံၣ်စရ့လးန့ၣ် အခီၣ်တလဲၢ်ဘၣ် အခီၣ်ဆံးလီၤ. ဘၣ်ဆၣ်သနာ်က့ဒီး missile သ့ၣ်တဖၣ်န့ၣ် ဟဲယူၤလီၤဒီး အဝဲ drone သ့ၣ်တဖၣ်န့ၣ်ဟဲန့ၣ်မ့ၢ် လီၤပျံၤလီၤဖုးနီၤ ယကနၣ်ယခိၣ်ဖီနၢ်ကယုာ်သး ဖဲန့ၣ် ပကကွၢ်သကိးဝဲဒၣ်လီၤ ပကတဲနီၤ ဖဲပကွၢ်ဒီး ပကကွၢ်ပာ်စၢၤလီၤနီၤ. စးထီၣ်လံနီၤ မူတကိးနီၤ စးထီၣ်လံအဝဲအံၤ တၢ်မၤသးဖဲမုၢ်အိၣ်ဘှံးဂီၤခီလီၤနီၤ အဝဲအံၤစိၤစိၤလီၤ. Iran ခးလီၤဝဲဒၣ်အံၣ်စရ့လးအကီၢ်နီၤ. ပှၤလၢအထံၣ်တၢ်တရၢန့ၣ် အဝဲသ့ၣ်ဒိပာ်ဝဲဒၣ်တၢ်ဂီၤမူမ့ၢ်နီၤ, ဘျီဒီးဟဲလီၤဝဲလၢတၢ်ကစီၣ်ပူၤန့ၣ်. အကဲ missile ဟဲယူၤလီၤမ့ၢ်နီၤ, missile ဟဲယူၤလီၤ ကွၢ်တလီၤဆီဒီးနၢ်ကိၢ်လံထံၣ်ဘၣ်နီၤ. این تصاویر زنده که می‌بینیم از دوربین ایران اینترنشنال است. همکاران من در اورشلیم این تصاویر رو لحظه به لحظه و زنده دارن می‌گیرن. پدافند هوایی اسرائیل پهپادهای جمهوری اسلامی رو در هوا مورد هدف قرار می‌ده. صدایی که می‌شنوید صدای انفجار پهپادهای جمهوری اسلامی هست. Missile ဟဲယူၤလီၤ drone ဟဲယူၤလီၤလၢအံၣ်စရ့လးကီၢ်မ့ၢ်နီၤ. اسرائیل شلیک شده. صدای آژیر خطر در اورشلیم به صدا در آمد. همونطور که می‌بینید اشکان صفایی همکارم، می‌دونم که در این تپه‌ها قرار داره و داره این لحظه به لحظه این تصاویر رو می‌بینه به طور زنده. ဘၣ်ယၤသ့ၣ် ယကနၣ်ယခိၣ်ကဖီနၢ်ကဖီယါနီၤ, ပှၤထံဂုၤကီၢ်ဂၤဒုးလိာ်သးလီၤပျံၤလီၤဖုးညါနီၤ. အဝဲ missile န့ၣ် ဟဲလီၤဒ်သိးလၢမူခိၣ်စူၤသူၣ်လီၤန့ၣ်နီၤ, မူခိၣ်စူၤသူၣ်လီၤန့ၣ် ကွၢ်လီၤပျံၤဒိၣ်မး မူတကိးသ့ၣ်အံၤ အဝဲ ဝဲကၠိဘါယွၤဘီဘီဖျါထီၣ်ဖဲန့ၣ် ပကိးလၢ မစံယံၣ် မ့ၢ်နီၤ အကဲဝဲဒၣ် Muslim ကၠိဘါယွၤလၢအအိၣ်ဝဲဒၣ်ဖဲ Jerusalem န့ၣ် တဖျၢၣ်န့ၣ်နီၤ အဝဲ missile ဟဲယူၤတတီၢ်ခိၣ်ဒီလီၤနီၤ ဘၣ်မနုၤဃိလဲၣ် missile န့ၣ် တနီၤန့ၣ် လီၤတဲာ်ဝဲဒၣ်ဖဲ Jerusalem အပူၤမ့ၢ်နီၤ လီၤတဲာ်ဝဲဒၣ်ဖဲ Jerusalem အပူၤတနီၤ အဝဲအံၤနီၤ ဒ်သိးပတဲန့ၣ် တမူတကိး တမ့ၢ်ဝဲဒၣ်ပခးဝဲဒၣ် firework ဘၣ်နီၤ အကဲဝဲဒၣ် Iran ခးလီၤဝဲဒၣ်အံၣ်စရ့လးန့ၣ်လီၤ. အဝဲန့ၣ်ဒီးသမူသကိး ပကလဲၤတဲလၢအဂ့ၢ်တစဲး ယဆိကမိၣ်သးလၢပကွၢ်ဝဲဒၣ်ပှဲၤပှဲၤန့ၣ် ပဒွးဘၣ်လံ, ပကွၢ်ဝဲဒၣ်ပှဲၤပှဲၤန့ၣ် ပဒွးဘၣ်လံအဃိသတးန့ၣ်ဒီး ယကမၤဘၣ်က့ၤယ mic တစဲးဖိ အဝဲ ပကတဲလဲၣ် ပဆိကမိၣ်သးလၢ Iran ပဆိကမိၣ်သးလၢ Iran တဲဝဲဒၣ် ဘၣ်မနုၤဃိလဲၣ် အဝဲ အံၣ်စရ့လးပျဲလီၤဝဲဒၣ်ကဘီယူၤ လဲၤခးလီၤဒၣ်ဖဲ Damascus ဖဲလါအ့ဖြ့ၣ် 1 သီ ဖဲ Syria ဝ့ၢ်ခိၣ် ဘၣ်သံဝဲဒၣ်ဃုာ်ဒီး Iran အသုးခိၣ် senior ညါနီၤ senior ညါန့ၣ် သံဝဲဒၣ်ခံဂၤဒီး လၢအဂၤနွံဂၤန့ၣ် တမ့ၢ်သုးခိၣ်ကလီၤနီၤ တၢ်ခိၣ်တၢ်နၢ်ကလီၤ အကဲဒၣ်ပဒိၣ် Iran ပဒိၣ်ပှၤမၤတၢ်ဖိလီၤ. ခီဖျိလၢတၢ်ဂ့ၢ်တခါန့ၣ်အဃိန့ၣ်နီၤ ခီဖျိလၢတၢ်ဂ့ၢ်တခါန့ၣ်အဃိန့ၣ် အသးတမံဘၣ် အသးတမံဘၣ်န့ၣ်နီၤ တဲဝဲဒၣ်လၢကမၤကမၤဒီး ပကနၣ်မ့ၢ်ဧါ ပကနၣ်မ့ၢ်ကမၤဆံးဆံးဆံးဒီး တၢ်လၢအမဲရကၤတၢ်ကစီၣ်န့ၣ် တပျံၤဘၣ်နီၤ တပျံၤဘၣ် တဲဝဲဒၣ်တယံာ်တမီၢ်ဘၣ်ဒီး သပှၢ်ကတၢၢ်လီၤ. ဘၣ်မနုၤဃိလဲၣ် အဝဲ အထံၣ်န့ၢ်ဝဲဒၣ် Iran ဆီလီၤဝဲဒၣ် ဒ်သိးယတဲတၢ်ကစီၣ်လၢအပူၤကွံာ်တဘိန့ၣ်မ့ၢ်နီၤ ထံၣ်ဝဲဒၣ် အဝဲဒၣ် Iran ဆီလီၤဝဲဃာ်ဝဲဒၣ်အ drone ဆီလီၤဃာ်ဝဲဒၣ် အ missile သ့ၣ်တဖၣ်န့ၣ် လၢအကဒိၣ်ကဒိၣ်လီၤ. ပမ့ၢ်တဲန့ၣ်ကဒိၣ်လီၤ ပတဲလၢအဝဲဒၣ် ဆှါကဒိၣ်သ့ၣ်မုၣ်ကဒိၣ်လီၤ. ဒ်သိးကခးလီၤဝဲဒၣ်တပှၢ်ကတၢၢ်လီၤနီၤ ဒ်သိးပတဲန့ၣ် အံၣ်စရ့လးမုၢ်အိၣ်ဘှံးဂီၤခီလၢပအိၣ်တတုၤတဘၣ်မ့ၢ်နီၤ အဝဲသ့ၣ်အိၣ်လၢမုၢ်ထီၣ်လၢနခီပၤဟီဒီး တၢ်ခၢၣ်သးလၢဘၣ်နၣ်ရံၣ်လီၤဆီမ့ၢ်နီၤ အဃိန့ၣ်ဒီး လၢတၢ်တပာ်သးဘၣ်ပူၤန့ၣ်နီၤ စါကိးနီၤ မ့ၣ်အူကိးလီၤဝဲဒၣ် missile သ့ၣ်တဖၣ်န့ၣ် လၢအကယၤလီၤနီၤ ဘၣ်ဆၣ်န့ၣ် တၢ်ဒွးလၢ detail တဘၣ်ဒံးဘၣ် ဘၣ်မနုၤလဲၣ် ကဲထီၣ်သးကိၢ်ကိၢ်ဂီၤဂီၤခဲ ဘၣ်ဆၣ်န့ၣ် တအါန့ၢ်ဝဲဒၣ် တစှၤန့ၢ်ဝဲဒၣ်အဖျၢၣ်ခံကယၤဘၣ် missile မ့ၢ်ဂ့ၤ drone မ့ၢ်ဂ့ၤနီၤ ဟဲဝဲဒၣ်န့ၣ်လီၤ. ဒီး World War Three coming, yes, right နီၤ အဝဲ World War Three coming နီၤ မ့ၢ်တဲလီၤသးနၢ်မ့ၢ်တဘၣ်န့ၣ် အဟဲသပှၢ်ကတၢၢ်လီၤ. ပမ့ၢ်တဲလၢ World War Three ကမၤအသးဟဲလၢ ဟဲဝဲဒၣ်လၢကျဲအဖၢမုၢ်လံ ပှၤကညီတနီၤနီၤ ကဲထီၣ်ဝဲဒၣ် အလီၤဂာ်ဒ်သိးလၢတၢ်လီၤနံၤဘၣ်အီၤနီၤ. အဃိန့ၣ် ပှၤလၢအမ့ၢ်တကနၣ်ဝဲဒၣ်တၢ်ကစီၣ် မ့ၢ်တ keep follow ဝဲဒၣ်ဒီယုၢ်ဒီပျဲၤ မ့ၢ်တသ့ၣ်ညါတၢ်မၤသးဝဲန့ၣ် အလီၤဂာ်ဒ်သိးလၢတၢ်လီၤနံၤလီၤ. ဘၣ်မနုၤဃိလဲၣ် အတကၠီၣ်မဲာ်ကၠီၣ်နါဘၣ် အတသ့ၣ်ညါဝဲဒၣ် တၢ်လၢဟီၣ်ခိၣ်အချၢ ဟီၣ်ခိၣ်လၢပှၤထံကီၢ်တၢ်မၤသးအံၤလဲၣ် အတသ့ၣ်ညါဘၣ်န့ၣ် အကကဲထီၣ်တၢ်လီၤနံၤလၢအဂီၢ်. ဘၣ်ဆၣ်န့ၣ် တမ့ၢ်တၢ်လီၤနံၤဘၣ် သမူသကိး နမ့ၢ် keep follow ဝဲဒၣ်ကစီၣ်နီၤ မၤသးသပှၢ်ကတၢၢ်လံ ပှၤကိးဂၤဒဲးဒုးပလီၢ်ဝဲဒၣ်နီၤ ပှၤကိးဂၤဒဲးဒုးပလီၢ် ဘၣ်မနုၤဃိလဲၣ်ခဲအံၤန့ၣ် အံၣ်စရ့လးတၢ်ခးလီၤလံ ဒ်လဲၣ်ဒ်လဲၣ်န့ၣ် က့ၤထိၣ်သတြီၤက့ၤဒီး အံၣ်စရ့လးဒီး Iran န့ၣ်န့ၣ် အံၣ်စရ့လးန့ၣ် အမီၤအခိၣ်တပီၢ်တန့ၢ်ဘၣ်န့ၣ် လီၤတံၢ်လံ အကဘၣ်ကိးဝဲဒၣ်အမဲရကၤလီၤ. ဒီးအမဲရကၤမ့ၢ်ပၣ်ဃုာ်ဘျီဒ်န့ၣ် အဝဲန့ၣ်န့ၣ် ပှဲၤကၠါလီၤမ့ၢ်နီၤ ပှဲၤကၠါလီၤအဃိန့ၣ် ပသ့ၣ်ညါလီၤ. ဒီးဖဲလၢအံၤ တၢ်ခးလီၤသး တၢ်ခးလီၤဝဲဒၣ်အံၣ်စရ့လးခဲကဲနီၤ ပတဲဝဲဒၣ် missile သ့ၣ်တဖၣ်န့ၣ်နီၤ ဟဲ direct လၢ Iran လီၤနီၤ. တၢ်ကစီၣ်ပာ်ဖျါဝဲဒၣ်လၢ တၢ်ကဲကဲန့ၣ် ပတထံၣ်ဘၣ်ဘၣ်ဖးယံာ်လံ ပတထံၣ်ကြီကြီဘၣ်. ဒီးလၢ Islam နီၤ အဝဲသ့ၣ် ပမ့ၢ်တဲ Islam ဒီးပှၤ Islam ပှၤဝဲပကိးညီနုၢ်လၢပှၤကညီကျိာ်ကိးလၢသူတရၢန့ၣ်မ့ၢ်နီၤ. အဃိန့ၣ်ဒီးအဝဲသ့ၣ်န့ၣ် အတၢ်ကတိၤတဲဝဲဒၣ်လၢ true promise နီၤ. တၢ်လၢ true promise န့ၣ် အဝဲဒၣ်တဲကန့ၣ်မၤကန့ၣ်လီၤ. တဲဝဲဒၣ်လၢကခးလီၤ ကမၤကၣ်ဝဲဒၣ်အံၣ်စရ့လးဒီး တၢ်ဆၢကတီၢ်စးထီၣ်ဝဲဒၣ်လၢ April 1 သီမ့ၢ်ဧါ တၢ်ကဲထီၣ်သးဝံၤဒီး ခိးခိးခိးတုၤလၢ14 သီခဲန့ၣ် စးထီၣ်ဝဲဒၣ်သပှၢ်ကတၢၢ်လံနီၤ true promise တဲကန့ၣ်မၤကန့ၣ် ဒီးမၤဝဲဒၣ်သပှၢ်ကတၢၢ်လီၤ. ဒီးပတဲန့ၣ် အဝဲတချုးမၤန့ၣ်န့ၣ် ကတဲာ်ကတီၤသးကၢ်ဒၣ် ဒီးတမ့ၢ်ဝဲဒၣ်လၢ အပျဲလီၤဝဲဒၣ်လၢ ဖဲလၢမုၢ်အိၣ်ဘှံးလၢမုၢ်ဃုနံၤအနံၤန့ၣ် Hezbollah န့ၣ် ခးဃီၤဝဲဒၣ် drone အဘ့ၣ်40 ဒီး missile သ့ၣ်တဖၣ်န့ၣ် လၢအံၣ်စရ့လး ဘၣ်ဆၣ်သနာ်က့ဒီး တဘျီညါန့ၣ် အဝဲ Iran န့ၣ် အတမၢဝဲဒၣ် Hezbollah ဘၣ်, အတမၢဝဲဒၣ် Syria လၢၤဘၣ်, အကစၢ်မၤဝဲဒၣ်လီၤနီၤ, ခးဒၣ်ရဲဝဲဒၣ်လၢ Iran အကီၢ်န့ၣ်နီၤ, ဒ်သိးလၢဟီၣ်ခိၣ်ဂီၤန့ၣ်နီၤ ဟီၣ်ခိၣ်ဂီၤအိၣ်လီၤ ခးဒၣ်ရဲဝဲဒၣ်လၢအကီၢ်န့ၣ်နီၤ ဟဲယူၤဝဲဒၣ် အဝဲဒၣ်အ missile ဒီး drone သ့ၣ်တဖၣ်န့ၣ် ဟဲဒၣ်ရဲဝဲဒၣ်လၢအကီၢ်လီၤ လၢ Iran အကီၢ်လီၤ ဒ်သိးပတဲန့ၣ် တဘူးဘၣ်နီၤ, အကံလိ 1000 ဘျဲၣ်, အကံလိတကထိဘူၣ်ထီၣ်ဘၣ်လၢ2000 ညါ ကဟဲယူၤဝဲဒၣ် missile ဒီး drone သ့ၣ်တဖၣ်န့ၣ် ဟဲဒီး အဝဲဘၣ်ဟဲခီဘၣ်ဝဲဒၣ် Syria တဲဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲခးဃီၤတၢ်တဘျီညါအံၤန့ၣ် အ missile ဒီး drone သ့ၣ်တဖၣ်န့ၣ်နီၤ ဟဲယူၤန့ၣ်နီၤ ဟဲခီဖျိဘၣ်ဝဲဒၣ် ဟဲယူၤဝဲဒၣ်လၢ Syria အမူကပိာ်လိၤ, ဘၣ်ဒီးဟဲယူၤဘၣ်စ့ၢ်ကီးဝဲဒၣ် Jordan အမူကပိာ်လိၤ, ဝံၤမးဒီးတုၤဃီၤဝဲဒၣ်လၢအံၣ်စရ့လးကီၢ်ပူၤနီၤ အမ့ၢ် နမ့ၢ်က့ၤကွၢ်လၢဟီၣ်ခိၣ်ဂီၤပူၤန့ၣ် အမ့ၢ်မ့ၢ်နီၤ သုမ့ၢ်က့ၤကွၢ်က့ၤလီၤတံၢ်လီၤဆဲးန့ၣ် အမ့ၢ် အဝဲဒၣ် တဟါညါအံၤ ပကတဲပာ်စၢၤ တစဲးတမှဲၤလီၤ ခဲမုၢ်ဆ့ၣ်မး ယကဟဲက့ၤထၢဖှိၣ်လီၤတံၢ်လီၤဆဲး တၢ်ဂ့ၢ်လီၤ ယကဟဲက့ၤတဲလီၤတံၢ်တစဲး ဘၣ်မနုၤအဃိလဲၣ် တၢ်ယၤန့ၣ် ယကွၢ်ကရီယဲလီၤနီၤ အိၣ်ယကွၢ်တၢ်ကစီၣ်ဟဲပၢၢ်လီၤ ဆိၣ်သးတၢ်တခါဒီး ခိၣ်သးဒိၣ်မး ပကဘၣ်ရှဲန့ၢ်လိာ်သးမ့ၢ်နီၤ ဘၣ်မနုၤအဃိလဲၣ် ဖဲယတဲတၢ်ကစီၣ်မုၢ်ကၢတဘိန့ၣ် အတဲဝဲဒၣ်လၢအကခးဝဲဒီးတခးဒီးနီၤ ယတဲတၢ်ကစီၣ်ဝံၤ 2 နၣ်ရံၣ် 3 နၣ်ရံၣ်ပူၤဒီး တၢ်ကစီၣ်ဟဲလီၤလၢခးလံဟီဒီးနီၤ ခးလံဟီဒီး ယဘၣ်ဟဲတဲ ယမ့ၢ်တဲတၢ်ကစီၣ်စဲးခံတလၢ အဃိဒၣ်ဒီး ပကတဲနၤလၢခးလံခးသပှၢ်တၢၢ်လံ ဒီးအကျိချံသ့ၣ်တဖၣ်န့ၣ်ဒီး အ missile သ့ၣ်တဖၣ်န့ၣ် ဟဲလၢအကယၤလၢအကယၤဒီး drone သ့ၣ်တဖၣ်န့ၣ်ဒီး ဟဲယူၤကပာ်ဘၣ်ဝဲဒၣ် Syria ကီၢ် ဟဲယူၤကပာ်ဘၣ်ဝဲဒၣ် Jordan ကီၢ် ဝံၤမးဒီးဟဲတုၤဝဲဒၣ်ဆူအဝဲ အံၣ်စရ့လးကီၢ်န့ၣ်လီၤ. ဒီးအံၣ်စရ့လးပာ်ဖျါဝဲဒၣ်လၢ IDF တဲဝဲဒၣ်လၢ missile လၢဟဲယူၤသ့ၣ်တဖၣ်န့ၣ်နီၤ တဲဝဲဒၣ်အါတက့ၢ်ဒီး ခးပိၢ်ဖးလီၤတဲာ်ဝဲဒၣ်န့ၣ် ဘၣ်ဆၣ်နာ်က့တနီၤနီၤဒီးခးတချုးဘၣ် ဒီးလီၤတဲာ်ဘၣ်ဝဲဒၣ်လၢကီၢ်ပူၤန့ၣ်လီၤ. ဒီးတဲဝဲဒၣ်တၢ်ဘၣ်ဒိဘၣ်ထံးအီၤဒီးဒိၣ်ဒိၣ်မုၢ်တအိၣ်ဘၣ်ဒီး ဒ်လဲၣ်ဒ်လဲၣ်န့ၣ် အံၣ်စရ့လးန့ၣ် အသ့ၣ်ညါဝဲဒၣ်လၢတၢ်ကဟဲဒီးကတီၤအသးလၢ ကနၣ်လံမ့ၢ်နီၤ ဒီးအဝဲမၤန့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးလံ drone ကဟဲပှဲၤကယၤကလိ အဝဲဒၣ် Iran ကဟဲခးအီၤလၢအပိၢ်စၢ်ကလဲၣ်ကလဲၣ်န့ၣ်ဒၣ် ဖျါလၢကၠီလံမ့ၢ်နီၤ တၢ်ကစီၣ်မၤန့ၢ်ဝဲလၢကၠီလံဒီး အမဲရကၤတဲဘၣ်လၢကၠီလံ Iran န့ၣ် ကမၤတၢ်မနုၤကမၤတၢ်မတၤ ကခးဝဲပိၢ်စၢ်ကလဲၣ် အဝဲန့ၣ်ကတီၤသးဝံၤကၠီလံ ဘၣ်ဆၣ်နာ်က့ဒ်သိးပတဲန့ၣ် ဟဲလၢအကယၤဘျီဒုဒီး အဝဲ ဒ်သိးမုၢ်ကအုသုကထံၣ်ဝဲဒၣ်တၢ်ကပီၤဝဲဒၣ်လၢမူခိၣ်ဒီးတၢ်သီၣ်တခါန့ၣ်အီၤဒ်န့ၣ် အကဲဝဲဒၣ်အံၣ်စရ့လး အဝဲ Iron Dome မၤတၢ်မ့ၢ်နီၤ defense လၢမူကပိာ်လိၤန့ၣ် ခးပိၢ်ဖးဝဲဒၣ်န့ၣ်လီၤ. ဒ်သိးပတဲန့ၣ် ဒီးလီၤတဲာ်တနီၤနီၤန့ၣ် လီၤတဲာ်ဘၣ်စ့ၢ်ကီးဝဲဒၣ်လၢ Jerusalem န့ၣ်လီၤ. တဲဝဲဒၣ်ကဲန့ၣ် ဒီးတကတီၢ်ဃီနီၤ တကတီၢ်ဃီဒီး ကဲသးကဲန့ၣ်ဘျီဃီန့ၣ် ခီမ့ၢ်တကလဲၣ် အမဲရကၤန့ၣ် အိၣ် standby လီၤလၢ Cyprus နီၤ သမူသကိးသ့ၣ် တၢ်လၢ Cyprus န့ၣ် အအိၣ်ဝဲဒၣ်ဖဲ နမ့ၢ်ဟဲဝဲဒၣ်ဖဲအံၣ်စရ့လး အခံပူၤ အကီၢ်ခံပူၤကဆိး ဟဲဃီၤဝဲဒၣ်ဆူပီၣ်လဲၣ်ဂီၤနီၤ လၢအဝဲ Mediterranean Sea ဘျီဒုန့ၣ် ဟဲဃီၤ နကဟဲဃီၤဝဲဒၣ်ဆူပီၣ်လဲၣ်ဂီၤန့ၣ် ကဘၣ်ဟဲခီဖျိဝဲဒၣ် နဘၣ်ဟဲခီဖျိဝဲဒၣ် တၢ်ကဆူး Cyprus ဖဲဖဲန့ၣ် အဝဲဒၣ်အမဲရကၤသုးကလံၤ အမဲရကၤသုးကလံၤန့ၣ် အိၣ်ဝဲဒၣ်ဖဲန့ၣ်တတီၤမ့ၢ်နီၤ ဒီးလၢအဝဲဒၣ် missile ဟဲဃီၤတဘျီဃီ drone တဘျီဃီန့ၣ်နီၤ အမဲရကၤနာ်က့န့ၣ် အဝဲဒၣ်ပျဲလီၤဝဲဒၣ်တၢ်ကလုၢ်န့ၣ်လၢဖဲဖဲန့ၣ် ကဘီယူၤယူၤထီၣ်ဒီး လဲၤခးပိၢ်ဖးစၢၤဝဲဒၣ်အံၣ်စရ့လး အ drone လၢဟဲယူၤသ့ၣ်တဖၣ်န့ၣ်မ့ၢ်နီၤ ဒုၣ်ဒါ drone လၢဟဲယူၤခးသ့ၣ်တဖၣ်န့ၣ်နီၤ အဝဲ လၢ Cyprus အမဲရကၤသုးကလံၤသ့ၣ်တဖၣ်န့ၣ် ကဘီယူၤဟးထီၣ်တဘျီဃီဒီး လဲၤခးစၢၤဝဲဒၣ်မ့ၢ်နီၤ အဃိန့ၣ်ဒီး အဝဲန့ၣ် ပကွၢ်ဝဲဒၣ်ဖျါဝဲဒၣ်ရှဲရှဲလၢအမဲရကၤဒီသဒၢစၢၤဝဲဒၣ် အံၣ်စရ့လးန့ၣ် လၢအဒုၣ်ဒါဟဲခးလၢမူကပိာ်လိၤတဝီညါအံၤန့ၣ်လီၤ. ဒီးတကတီၢ်ဃီနီၤ ဖဲဖဲန့ၣ်ဟီဒီး ဘၣ်ဃးဒီးလၢ အဝဲသ့ၣ်ကိးတၢ်အိၣ်ဖှိၣ်ချ့မးနီၤ ဘၣ်မနုၤဒၣ်ကဲသ့ၣ်န့ၣ် US အမဲရကၤခိၣ်နၢ်သ့ၣ်တဖၣ်ကိးတၢ်အိၣ်ဖှိၣ်နီၤ လၢ EU န့ၣ် ဆှၢဃီၤတၢ်ကလုၢ်လၢ အဝဲဒၣ် အမဲရကၤနီၤ လၢ UN နာ်က့န့ၣ်နီၤ အဝဲကိးအဝဲသ့ၣ်ခိၣ်နၢ်ဟီၣ်ခိၣ် ခိၣ်နၢ်သ့ၣ်တဖၣ်န့ၣ် ဂုာ်ကျဲးစၢးကိးဝဲဒၣ်တၢ်အိၣ်ဖှိၣ်ဒီးတဲသကိးဝဲဒၣ် ဒီးတဲဝဲဒၣ်လၢအဝဲဒၣ် ဒ်လဲၣ် Iran တၢ်မၤခါအံၤတဘၣ်အီၤမ့ၢ်နီၤ ဒီးဒ်သိးပတဲန့ၣ် လၢ Jordan န့ၣ် လၢအနၢ်ဟူဝဲဒၣ်တၢ်ကစီၣ်လၢ Iran န့ၣ် ကခးကၠိဝဲဒၣ်လၢ အံၣ်စရ့လးအကီၢ်န့ၣ် ဖဲဖဲန့ၣ်န့ၣ် အဝဲနာ်က့န့ၣ်နီၤ ကတီၤဃာ်ဝဲဒၣ်အ defense လၢအမူကပိာ်လိၤကနး မူကပိာ်လိၤကနး တဲဝဲဒၣ်လၢ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Iran အ drone လၢဟဲဃီၤန့ၣ်နီၤ အတၢ်တနီၤနီၤန့ၣ် လီၤတဲာ်နီၢ်ကါလၢ Jordan အကီၢ်ပူၤဒံး လီၤတဲာ်နီၢ်ကါလၢ Jordan ကီၢ်ပူၤတနီၤဒံး အဝဲဒၣ် တဲဝဲဒၣ်ကဲကဲန့ၣ်မ့ၢ်နီၤ ဒီးပသ့ၣ်ညါဝဲလဲၣ်နီၤ အဖျၢၣ်အဖျၢၣ်ကလီၤတဲာ်ဒီး အဝဲဟဲယူၤဖဲန့ၣ်နီၤ အဝဲဒၣ်ထံကီၢ်သ့ၣ်တဖၣ်နီၤ Jordan ဒီးအတအဲၣ်ဘၣ်မ့ၢ်နီၤ Jordan တအဲၣ်တၢ်ဒုးဘၣ် ဒ်သိး Syria မ့ၢ် Syria ဒီးအ support မ့ၢ်နီၤ အ support ဝဲဒၣ် Iran မ့ၢ်လၢ Jordan အီၤဒ်န့ၣ် အဝဲဒၣ် အတ support ဝဲဒၣ် Iran ဘၣ်အဃိန့ၣ်ဒီး ကျိချံမ့ၢ်ဟဲယူၤဒီးအကဘၣ်ခးပိၢ်ဖးထီၣ်ဝဲဒၣ် ကဲန့ၣ်မ့ၢ်နီၤ အ defense ကဘၣ်မၤစ့ၢ်ကီးဒၣ်န့ၣ်လီၤ. ဒီးဒ်သိးပတဲန့ၣ်နီၤ တကတီၢ်ဃီအဝဲဒၣ်လၢ Cyprus ဘၣ်ဒီးအမဲရကၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်နီၤ ဆှၢလီၤအါထီၣ်ဝဲဒၣ် အချံကဘီဟဲကွၢ်တၢ်ဖဲပီၣ်ဒ့ထၢ အနီၢ်ကီၢ်န့ၣ် ဖဲပီၣ်လဲၣ် Mediterranean Sea န့ၣ် အဝဲဒၣ်အမဲရကၤကဘီသုးအိၣ်ပာ်ဝဲဒၣ်ဖဲန့ၣ်ခံဘ့ၣ်လံနီၤ ဖျါတၢ်ကဲဘၣ်မဲာ်လီၤ. အဝဲဒၣ်ဒီးခဲခဲန့ၣ် အဝဲဆှၢလီၤအါထီၣ်ဝဲဒၣ်အသုးလၢတၢ်လီၢ်ဖဲအဘူးဖဲန့ၣ် ဒ်သိးလၢ တမ့ၢ်လၢအဆှၢလီၤဝဲဒၣ်ဒ်သိးလၢအကခဲခဲန့ၣ် ကလဲၤခးစၢၤဝဲဒၣ် တၢ်လၢအံၣ်စရ့လးတမ့ၢ်ဒံးဘၣ်. ဘၣ်ဆၣ်သနာ်က့ဒီး အသုးကလံၤလၢအအိၣ်ဝဲဒၣ်လၢ Cyprus သ့ၣ်တဖၣ်န့ၣ် လဲၤခးစၢၤဝဲဒၣ် အံၣ်စရ့လးလၢ drone ဟဲယူၤဃီၤ missile ဟဲယူၤဃီၤန့ၣ် ခးဝဲဒၣ်လံ. ဘၣ်ဆၣ်သနာ်က့ဒီး ခဲခဲန့ၣ် အမဲရကၤန့ၣ် ဆှၢလီၤအါထီၣ်ဝဲဒၣ်အသုးန့ၣ်လၢ တၢ်လီၢ်ဖဲ Middle East ဖဲဖဲန့ၣ် ဒ်သိးလၢကဒီသဒၢဝဲဒၣ် ဘၣ်မနုၤဃိလဲၣ် ဖဲဖဲန့ၣ် အမဲရကၤသုးတၢ်လီၢ်အိၣ်ဝဲဒၣ်တဘျုးတီၤနီၤ လၢကဒီသဒၢဝဲဒၣ်အနီၢ်ကစၢ်သုးအိၣ်ဝဲဒၣ်ဖဲန့ၣ်လီၤ. ဒီးဒ်သိးအိၣ်ဝဲဒၣ် standby စ့ၢ်ကီးန့ၣ်လီၤ. ဒီးဖဲဖဲန့ၣ် Iran တဲဝဲဒၣ်အမဲရကၤန့ၣ်လၢ အမဲရကၤန့ၣ် တဘၣ်ဟဲဝဲနုာ်စိးဘၣ်နီၤ, တဘၣ်ဟဲစိာ်ဟဲစဲးဘၣ်မ့ၢ်နီၤ, တဘၣ်ဃးနၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤအသးလၢအဝဲဒၣ် တၢ်ဂ့ၢ်ကီလၢ အံၣ်စရ့လးဒီးသးအဘၢၣ်စၢၤလီၤမ့ၢ်နီၤ. အဃိန့ၣ်ဒီး တဲဝဲဒၣ်အမဲရကၤန့ၣ် တဘၣ်ဟဲထီၣ်ဘူးဘၣ် ဘၣ်ဆၣ်သနာ်က့ဒ်သိးပတဲန့ၣ်နီၤ, တၢ်အံၣ်စရ့လးဒီးဆံးဆံးဖိအဃိန့ၣ်ဒီး မၤဝဲမ့ၢ်တနၢၤဘၣ်သပှၢ်ကတၢၢ်ဒီး အဝဲကဘၣ်ဃုစ့ၢ်ကီးလီၤနီၤ. အစ့ၢ်ကီးန့ၣ်န့ၣ် အိၣ်ပာ် standby လီၤ. ဒီးစ့ၢ်ကီးမ့ၢ်ဟူးထီၣ်လၢနာ်က့ဒီး ကဟူးထီၣ်ကလီၤနီၤ. အဃိဒီး နမ့ၢ်က့ၤကွၢ်က့ၤဝဲဒၣ်ကီၢ်လၢ Iran အကီၢ်သ့ၣ်တဖၣ်န့ၣ်ဒီး ဒီး Iran န့ၣ် အဝဲအတဘၣ်လီၤစ့ၢ်ကီးအသးဒီး Saudi ဘၣ်နီၤ, အတဘၣ်လီၤသးဘၣ်ဖးယံာ်လံ, ဒီးဖဲလၢတၢ်ဒုးလၢ Gaza တချုးကဲထီၣ်ဘၣ်န့ၣ် ပှၤကျဲၤတၢ်န့ၣ်တရူးမ့ၢ်နီၤ, တရူးန့ၣ် အါတက့ၢ်အဝဲကျဲၤဃူကျဲၤဖိးတၢ်န့ၢ်က့လၢအကျိၤအကျဲန့ၣ် ကျဲၤဝဲကီၢ်န့ၣ်ကဲထီၣ်တဘျုးဘ့ၣ်, ဒီးအဝဲကျဲၤဝဲဒၣ် Iran န့ၣ် ကက့ၤဘၣ်လီၤသးဒီး ကက့ၤဖီၣ်လီၤစု ကက့ၤမၤသကိးက့ၤတၢ်ဒီး အဝဲဒၣ် Saudi န့ၣ် အဝဲသ့ၣ်ရဲၣ်ကျဲၤဝဲဒၣ်လၢကၠီလံနီၤ, schedule ဝဲဒၣ်လၢကၠီလံ ကမၤတၢ်အိၣ်ဖှိၣ် ကထံၣ်လိာ်သးကတဲသကိး ကနိးဆဲးလိာ်သးလီၤ. ဘၣ်ဆၣ်န့ၣ်ဒီးဖဲန့ၣ် တၢ်ဒုးလၢ Gaza အံၣ်စရ့လးဒီး Hamas ကဲထီၣ်သးလၢ Gaza ဖဲန့ၣ် အဝဲသ့ၣ်တၢ်ရဲၣ်ကျဲၤတကဲထီၣ်လၢၤ, ဒီးအဃိသတးန့ၣ်ဒီး ခဲကဲန့ၣ် Iran န့ၣ် ပမ့ၢ်တဲအီၤဒုး အဝဲ အသမူသကိးအိၣ်ဒီဒူၣ်နီၤ, proxy သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်, ဘၣ်ဆၣ်သနာ်က့လၢအဝဲကမၤတၢ်ဒုးကဲန့ၣ် အဝဲပတဲလဲၣ် ပှၤလၢအစဲးဝဲဒၣ်တၢ်ဒုးန့ၣ် ပသ့ၣ်ညါဝဲဒၣ်ဒ်သိးလၢအပှၤလၢမ့ၢ်ဝဲဒၣ် Hezbollah လၢ Lebanon ဒီး Syria မ့ၢ်ဧါ, ဒီးလၢ Yemen တခီပၤန့ၣ်လီၤနီၤ, လၢအဂုၤအဂၤန့ၣ် ပှၤတဂၤမးတလီၤကီတၢ်ဒုးတၢ်ယၤဘၣ်, မ့ၢ်နီၢ်ကီၢ်န့ၣ် တမ့ၢ်ထဲ Middle East ဘၣ်မ့ၢ်နီၤ, ခဲကဲန့ၣ် ပှၤတလီၤကီတၢ်ဒုးတၢ်ယၤနီတဂၤဘၣ်, stop the war everywhere မ့ၢ်နီၤ, ဘၣ်ဆၣ်သနာ်က့ဒီး war ဒီး ပှၤတၢ်ဒုးတၢ်ယၤသ့ၣ်တဖၣ်ဒီး ပှၤဒ်တဲဝဲဒၣ် ပှၤဒ်မၢပတုာ်ဒီး ပှၤဒ်အါထီၣ် ပှၤဒ်မၢပတုာ်ဒီးဒ်ထီထီၣ် မၤအသးမ့ၢ်နီၤ ခဲခဲအံၤ အဃိသတးန့ၣ်ဒီး ပကကွၢ်ဒီးဆူမဲာ်ညါ အဝဲဒၣ် ခဲမုၢ်ဆ့ၣ်မး ယကဃုအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဘၣ် ယကဟဲ share အါထီၣ်ဝဲဒၣ် detail မ့ၢ်နီၤ, ဘၣ်မနုၤဃိလဲၣ် ဒ်သိးယတဲန့ၣ် တၢ်ယကွၢ်လီၤကရီကဒါလီၤဒီး ယတမၤန့ၢ်တၢ်ဂ့ၢ်တၢ်ကျိၤလၢလၢပှဲၤခဲလၢာ်ခဲဆ့ဘၣ်, ဒီးဟဲတဲဆိလိာ်သးကဲအံၤ ပကဟဲ share န့ၢ်လိာ်သး detail လၢလီၢ်ခံခဲမုၢ်ဆ့ၣ်ကအု မ့ၢ်မၤန့ၢ်အါထီၣ်ဒီးလီၤတံၢ်လံ ဘၣ်မနုၤဃိလၢအဝဲတဝံၤဒံးဘၣ် အစးထီၣ်ဒံးလီၤနီၤ တကတၢၢ်ဒံးဘၣ် ကလဲၤဒံးဆူမဲာ်ညါဒံးမ့ၢ်ဧါ, ဒီးခဲကဲန့ၣ် အံၣ်စရ့လးန့ၣ် ဆိကမိၣ်ကအိၣ်ဃိဒီးတအိၣ်ဃိဒီးဘၣ် ကဘၣ်မၤဆၢက့ၤယဲလီၤမ့ၢ်ဧါ, လၢန့ၣ်ဒူၣ်နာ်က့န့ၣ် တပျံၤတၢ်ဘၣ်နီၤ အဃိန့ၣ် သ့ၣ်ညါဝဲဒၣ်လၢ အဃိန့ၣ် ဒ်သိးလၢ Iran န့ၣ် အဝဲမၤဖျါဝဲဒၣ်တဘျီညါကဲနီၤ အိၣ်ဝဲဒၣ်လၢအကီၢ်န့ၣ် ခးဃီၤကၠိညါဒၣ်လၢအံၣ်စရ့လး, ပန့ၣ်မ့ၢ်က့ၤကွၢ်လၢဟီၣ်ခိၣ်အပူၤဒီး Iran ဒီးအံၣ်စရ့လး ဘၣ်ဃးနီတစဲးဘၣ်နီၤ, အဝဲဒၣ်လီၤဆီဒီးကဆီယီၢ်လီၤကီၢ်လဲၢ်ပူၤဘၣ်, ဒီးဘၣ်ဆၣ်သနာ်က့ဒီး အဝဲ Iran န့ၣ် မၤဝဲဒၣ်ဒ်အံၤန့ၣ် ဒ်သိးလၢ အအဲၣ်ဒိးပာ်ဖျါဝဲဒၣ်လၢသးဝဲနာ်က့န့ၣ် သး ready လၢတၢ်ဒုးန့ၣ်လီၤ. အသ့ၣ်ညါဝဲ မ့ၢ်ခးအံၣ်စရ့လးန့ၣ် ကမၤသးကဲလဲၣ် ကလဲၤတုၤဖဲလဲၣ်မ့ၢ်ဧါ, ပှၤသ့ၣ်ညါကိးဂၤဒဲးလီၤ. အဝဲန့ၣ်န့ၣ် တမ့ၢ်ဝဲဒၣ် small problem လၢၤဘၣ်နီၤ, တမ့ၢ်ဝဲဒၣ်တၢ်ဒုးဆံးဆံးဖိလၢ fighting လၢၤဘၣ်နီၤ, war zone နီၤ, big war zone န့ၣ်လီၤ. ဒီးအဝဲန့ၣ်န့ၣ် အဃိသတးန့ၣ်ဒီး ပကကွၢ် မ့ၢ်ကလဲၤတုၤဖဲလဲၣ်ကမၤဒီးကဲန့ၣ်လီၤနီၤ, ကိၢ်သွးထီၣ်ကဒါဝဲဒၣ်ဒိၣ်မးနီၤ ခဲခဲန့ၣ်န့ၣ် ဒီးပတထံၣ်ကြီကြီဘၣ် ဒ်သိးပတဲန့ၣ် အဝဲက့ၤမၤထီၣ်ဒီးသးခဲခဲန့ၣ်, ဒီးအံၣ်စရ့လးဒုး အကီၢ်ပူၤဒုး မ့ၣ်အူကိးပှဲၤပှဲၤလီၤ. အဝဲဒၣ်စါယကိးထံဖိကီၢ်ဖိသ့ၣ်တဖၣ်ဒုးဒီး အိၣ်ကတီၤသးကနၣ်လီၤ. ဒီးညီနုၢ်အီၤဒီး အံၣ်စရ့လးထံဖိကီၢ်ဖိသ့ၣ်တဖၣ်န့ၣ် ဒ်သိးပတဲန့ၣ် အဝဲသ့ၣ် get used to နီၤ, ညီနုၢ်န့ၣ် ကွၢ်ဆၢၣ်မဲာ်ဝဲဒၣ်တၢ်တုၤစဲးပြဲးစဲးပြဲးဒီး တဝီညါအံၤတမ့ၢ်စဲးပြဲးလၢၤဘၣ်နီၤ, တၢ်တဝီညါအံၤန့ၣ်န့ၣ် Iran ခးလီၤတၢ်လၢအံၣ်စရ့လးန့ၣ် တမ့ၢ်ဒ်သိးလၢ Hezbollah ခးဆ့ဆီးဝဲဒၣ် အဝဲဒၣ်အံၣ်စရ့လး တမ့ၢ်ဒ်သိး Houthi ခးလီၤတၢ်လၢပီၣ်လဲၣ်ပူၤ Syria ခးဃီၤတၢ်လၢ အံၣ်စရ့လးကီၢ်ဆၢအတမ့ၢ်လၢၤကဲန့ၣ်ဘၣ် တဘျီညါအံၤ war နီၤ, အဝဲအံၤတၢ်ဒုးဖးဒိၣ်သပှၢ်ကတၢၢ်လီၤ. အဃိန့ၣ်ဒီး ပကဆဲး keep update နီၢ်သးနီၤ ဆူမဲာ်ညါဆူမဲာ်ညါ, ဒီးယကမၤဃုန့ၢ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤခဲမုၢ်ဆ့ၣ်ဒီး ပကဟဲတဲအါထီၣ်ဝဲဒၣ်န့ၣ်လီၤ. လီၤလီၤဆဲးခဲဒီး ပဒုးသ့ၣ်ညါဆိလၢပှၤစၢၤသးကဲအံၤ တစဲးတမှဲၤမ့ၢ်နီၤ, tiny country think it can beat the big country ဒီးတၢ်တခါန့ၣ်ဃီဒုးဒီး ပတနၢ်ပၢၢ်ဘၣ်နီၤ, ပတနၢ်ပၢၢ်ဘၣ်ဒ်သိးပတဲန့ၣ် တၢ်လၢကဘၣ်မၤသးန့ၣ် ကဘၣ်မၤသးလီၤ. ဒီးဒ်သိးပသ့ၣ်ညါလီၤ ဒီးအံၣ်စရ့လးဒီးအဝဲနာ်က့န့ၣ် ဒီး နတဲခါမးယသ့ၣ်နီၣ်ခဲအံၤနီၤ အံၣ်စရ့လးလၢအဝဲ လၢ April 1 သီအလဲၤပျဲလီၤဝဲဒၣ်ကဘီယူၤလဲၤခးဝဲဒၣ် Damascus Syria ဝ့ၢ်ခိၣ်ဒီးမၤသံဝဲဒၣ် sorry Iran အသုးခိၣ်ဒီးအခိၣ်အနၢ်ပဒိၣ်မၤတၢ်ဖိဖဲန့ၣ် ခဲလၢာ်ခဲဆ့ 700 ပၣ်ဒီးထံဖိကီၢ်ဖိ Syria ဖဲန့ၣ်တနီၤမ့ၢ်ဧါ. တၢ်တဘျီဖဲ April 1 သီန့ၣ်နီၤ အမဲရကၤနာ်က့ shock နီၤ အမဲရကၤနာ်က့ ဖုးဘၣ်သးနီၤ ဖုးဘၣ်သးလၢဆိကမိၣ်မးတဘၣ်ဘၣ်တဲဝဲဒၣ် ကိးဘျီကိးဘျီန့ၣ် အံၣ်စရ့လးကမၤတၢ်မနုၤကမၤတၢ်မနုၤ အံၣ်စရ့လးကူၣ်ထီၣ်ဖးလီၤကသါထီၣ်ကသါလီၤန့ၣ် အမဲရကၤသ့ၣ်ညါခဲလၢာ်လီၤ. ဘၣ်မနုၤအဃိလဲၣ်တၢ်န့ၣ် partner နီၤ အဝဲဒၣ် mate နီၤ ဒီသူၣ်ဒီမှံၤ အဃိန့ၣ်ဒီး တၢ်တဘျီညါအံၤန့ၣ်န့ၣ် အမဲရကၤတသ့ၣ်ညါထွဲတၢ်နီတမံၤမံၤဘၣ်. တၢ်ခံသၢလၢအမဲရကၤနာ်က့ အိၣ်လၢအလီၢ်န့ၣ် နၢ်ဟူဝဲဒၣ်လၢ ဝံၤဟီလံဒီး အံၣ်စရ့လးလဲၤကဘီယူၤလဲၤခးလီၤဒၣ်လၢ Damascus လၢအံၣ်စရ့လးဝ့ၢ်ခိၣ် Syria ဝ့ၢ်ခိၣ်သံဝဲဒၣ်ပှဲၤပှဲၤပှဲၤန့ၣ် တၢ်ခံသၢလၢအဝဲက့ၤနၢ်ဟူဒီး အဝဲသ့ၣ်နာ်က့ဖုးဘၣ်သးအံၤနီၤ ဒ်သိးပတဲန့ၣ် ကိးဘျီကိးဘျီဒီး အံၣ်စရ့လးကမၤတၢ်မနုၤကမၤတၢ်မတၤန့ၣ် အမဲရကၤသ့ၣ်ညါခဲလၢာ်လီၤ. ဘျီညါအံၤလီၤ အမဲရကၤသ့ၣ်ညါဘၣ်ဒီးခဲကဲဒီး အမဲရကၤဒုးပလီၢ်လံနီၤ အံၣ်စရ့လးအိၣ်ကတီၤသး အမဲရကၤအိၣ်ကတီၤသး ဒီးစးထီၣ်ဝဲဒၣ်လံ ဒီးပီစးထီၣ်ဒံးလီၤ. အဃိန့ၣ်ကဘၣ် အဝဲအံၤခါကဘၣ်ဒီးပှဲၤသီလၢသ့ၣ်ညါလၢၤဘၣ်နီၤ သမူသကိးသ့ၣ် လၢအဝဲ Ukraine ဒီး Russia န့ၣ် ခံနံၣ်ဘျဲၣ်ဒ်သိးယတဲန့ၣ် ယတဲဘျဲၣ် ဒီးခဲကဲအဝဲမၤဒီး Hamas ဒီးအဝဲအံၣ်စရ့လးန့ၣ်ဒီး Gaza ပူၤန့ၣ်နီၤ အဝဲဃုလါဘျဲၣ်လံနီၤ ဃုလါဘျဲၣ် ယတဲဘျဲၣ် ယတတဲတၢ်မိၣ်နံၤသး ယတဲတဂၤအံၤနံၤတဂၤလီၤနီၤ အဝဲခဲကဲစးထီၣ်ကဒီးလၢ Iran ဒီးအံၣ်စရ့လးတကမၤဒီးပှဲၤသီဒီးတၢ်အံၤ တတဲတၢ်ဒုးတၢ်ယၤအဂ့ၢ်န့ၣ် ယခိၣ်နူာ်တမၤတၢ်လၢၤဘၣ်. ဘၣ်မနုၤတၢ်တရၢအံၤ တမ့ၢ်တၢ်လၢတၢ်ကစီၣ်လၢအမုာ်ဘၣ်. အဝဲနဒ်ကနၣ်နဒ်တဲန့ၣ် နဒ် stress လီၤ. ယတဲသုလိၤလိၤလီၤနီၤ. ပှၤလၢကနၣ်တၢ်ကျဲၤန့ၣ် ကနၣ်ဘျဲယၤသ့ၣ်ယတဲဘျဲလီၤ ဘၣ်ဆၣ်က့န့ၣ် ပကြၢးသ့ၣ်ညါဒီး ပကြၢး share န့ၢ်လိာ်သးလီၤ ဘၣ်မနုၤဃိလဲၣ် ယတထံၣ်ဝဲဒၣ်လၢ ပသမူသကိးအိၣ်ဝဲဒၣ်အါဂၤလၢအဝဲ share န့ၢ်လိာ်သးဘၣ်ဃးလၢထံဒိၣ်ကီၢ်လဲၢ်တၢ်ကစီၣ်န့ၣ် တအိၣ်အါအါဘၣ်နီၤ ယဆိကမိၣ်သးလၢယကကတီၤဝဲဒၣ်ဘၣ်ဃးတၢ်ကစီၣ်တဘိလၢ အဝဲ မြဝတီ တၢ်ဒုးတၢ်ပိာ်ထွဲမ့ၢ်နီၤ ဘၣ်ဒီးဘၣ်ဃးလၢ KNU ခိၣ်နၢ်ထုးထီၣ်ဝဲဒၣ်လံာ်တဘ့ၣ်လၢဘၣ်ဃးလၢကအံးထွဲကွၢ်ထွဲကဝဲဒၣ် မြဝတီ တခါန့ၣ်ဒီး ယကွၢ်ဒီးဝံၤလံဒီး ယကတီၤဝံၤလံ ဆိလၢယကဟဲတဲ မၤလဲၤမၤက့ၤလၢတခါပၢၢ်ထီၣ်ဒီး ယဆိကမိၣ်သးလၢနဒူၣ်ဒီးပှၤတဲဒီဒူၣ်လဲၣ်နီၤ ဘၣ်ဃးလၢကီၢ်သူလ့ၤတၢ်ကစီၣ်ကျါန့ၣ် ပှၤတဲလဲၤကွၢ်ဖဲလဲၣ် ပှၤတဲနၤတဲ ဆိလၢယကပာ်တ့ၢ်ညီဃီ ယတတဲဝဲ ယဘၣ်ဟဲဆ့ၣ်နီၤတဲကဒီးဝဲဒၣ် တၢ်ဒုးတၢ်ယၤလၢ Global News ထံဂုၤကီၢ်ဂၤတၢ်ကစီၣ်တခါအံၤန့ၣ်လီၤ. The sign of second coming of Christ ပှၤလၢလဲၤတၢ်လၢနီၢ်သးဒုးတဲဝဲဒၣ်ဒ်န့ၣ်ဒီး အမ့ၢ်ဒ်သိးလၢတၢ်ကွဲးသးပာ်န့ၣ် ကွၢ်တလွဲဘၣ်နီၤ အံၣ်စရ့လးန့ၣ် မုၢ်တနံၤန့ၣ်နီၤ အဒုၣ်အဒါအိၣ်ဝးတရံးအီၤန့ၣ် ကဒုးအီၤနီၤ ပံတနံၤဖိဘၣ်ဆၣ်သနာ်က့တပျံၤတၢ်ဘၣ် ဘၣ်မနုၤအဃိလဲၣ် ကစၢ်ယွၤဃုထၢတ့ၢ်အီၤလံအီၤ ဒီးအဝဲန့ၣ်ဒူမးဒီး ဒုၣ်ဒါအိၣ်ဝးတရံးအီၤက့ ဒုၣ်ဒါစးထီၣ်ခးဝဲဒၣ်လံဒီး ပဆိကမိၣ်သးဒ်သိးပတဲန့ၣ် တၢ်ကွဲးသးတခါအံၤဒီး ကဘၣ်တကီလၢပဖိကၠိလံၤကၠိ မ့ၢ်သးဘၣ်ညီဖဲပကၠိအံၤဒီးနီၤ အဃိန့ၣ်ဒီး ပှၤလၢလဲၤနီၢ်သးကျါဒိးဘၣ်လီၤမ့ၢ်ဧါ ကစၢ်ယ့ၣ်ၡူးခရံာ်ကဟဲက့ၤခံဘျီဘျီဘူးထီၣ်လံနီၤ ဘူးထီၣ်လံ အစးဟဲဝဲဒၣ်လံန့ၣ်လီၤ အဃိန့ၣ် တဲဒ်အံၤဒ်မုာ်လီၤ တဲတဲလဲၤလံာ်စီဆှံ တတဲလဲၤလၢမြဝတီတဘ့ၣ်လၢၤဘၣ် ပကဟဲဃုန့ၢ်သးတၢ်ဂ့ၢ်တၢ်ကျိၤအါထီၣ်ခဲမုၢ်ဆ့ၣ် ဘၣ်ဒီးပကတဲလိာ်သးလၢခဲမုၢ်ဆ့ၣ်နီၤ keep follow ဘျီဒုန့ၣ် သမူသကိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢမ့ၢ်တ subscribe ဒံးဘၣ်ကျါဒီး subscribe စ့ၢ်ကီးတသိးဖိမ့ၢ်နီၤ တၢ်ဘျုးလီၤ နၤလၢဂ့ၤလီၤနီၤ.